ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး လၢပကစၢ်အမံၤ လၢမ်ယွၤ ဒီးယ့ၣ်ၡူးခရံာ်တၢ်ဃူတၢ်ဖိးအံၤ ကပၢပၢၤ ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ပဘၣ်သးခုဝဲဒၣ်အဒိၣ်အအါန့ၣ်လီၤ. တၢ်ဘူၣ်တၢ်ဘါခိၣ်အနၢ် ဒီးပှၤလၢအကွၢ်ဝဲဒၣ်ကစၢ်ခရံာ်တလိၤသ့ၣ်တဖၣ်န့ၣ် ဆိကမိၣ်ဝဲလၢ ဝံၤလံ သံလံ ပြဿနာရှဲလံ, ဘၣ်ဃးဒီးပှၤလၢကသိၣ်ပှၤ, ပှၤလၢကဒုးနဲၣ်ပတၢ်ဂံၢ်စၢ်ဘါစၢ်အံၤဒုးသံလံ. အဃိန့ၣ် အဝဲသ့ၣ်တဖၣ် ဆိကမိၣ်ဝဲဒၣ်လၢ အဝဲသ့ၣ်တဖၣ်အတၢ်တိာ်အံၤလၢပှဲၤလံ. ဘၣ်ဆၣ် တနံၤညါအံၤ အပျဲၢ်အဘီၣ်သ့ၣ်တဖၣ် လၢမဲာ်ညါပိာ်ကစၢ်ခရံာ်အခံ တနီၤဒုးအသးဟးဂီၤန့ၣ် တနီၤဒုးအသးဒ့ဒီလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် မုၢ်တနံၤအံၤမး အပျဲၢ်အဘီၣ်လၢမဲာ်ညါအပိာ်ခွါလီၤ. ဘၣ်ဆၣ်ခဲအံၤအပျဲၢ်အဘီၣ်လၢအမ့ၢ်ဒၣ်အပိာ်မုၣ်အပိာ်ခွါ အုၣ်အသးလၢကစၢ်ခရံာ်န့ၣ် မ့ၢ်ကစၢ်တဂၤလၢမၤနၢၤတၢ်သံ ဒီးအဝဲသ့ၣ်ထံၣ်ဝဲဒၣ် လၢအလီၢ်တဂၤတသနၢၣ်တဂၤတသနၢၣ် တၢ်ကစီၣ်ပိာ်ချ့ထီၣ်, တၢ်ကစီၣ်ရၤလီၤသးပိာ်အါထီၣ်, ဖဲန့ၣ်တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မၤဝဲတဘၣ်လၢၤဘၣ်. ဟ့ၣ်ဝဲဒၣ်စ့ လၢသုးဖိသ့ၣ်တဖၣ် တဲဝဲဒၣ်ဒ်အံၤ, ကစၢ်ခရံာ်န့ၣ်ဂဲၤဆၢထၢၣ်သဘုထီၣ်က့ၤတမ့ၢ်ဘၣ်. မ့မ့ၢ်တခီအပျဲၢ်အဘီၣ်ဟဲဟုၣ်အလီၤ တကပၤရၤလီၤဝဲဒၣ်တၢ်ကစီၣ်ဘၣ်ဆၣ် အပျဲၢ်အဘီၣ်ဂီၢ်မုၢ်တမ့ၢ်ထဲလၢအပိာ်ခွါလၢၤဘၣ်နီၤ. အပျဲၢ်အဘီၣ်ဂီၢ်မုၢ်သ့ၣ်တဖၣ်အုၣ်အသး လၢကစၢ်ခရံာ်အဂ့ၢ်အဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပိာ်ပံ ပသးခုဘၣ် လၢတနံၤညါအံၤ ကစၢ်ခရံာ် အပျဲၢ်အဘီၣ်သ့ၣ်တဖၣ်အုၣ်ဝဲဒၣ်အဂ့ၢ်ဒ်လဲၣ်န့ၣ်, မုၢ်တနံၤဒ်အဟဲထီၣ်က့ၤထီၣ်ဝဲဒၣ် လၢမူခိၣ်အသိးန့ၣ်, အဝဲဒၣ်ကဟဲလီၤက့ၤကဒီးစ့ၢ်ကီးဝဲဒၣ်ဒီးပှၤအါဂၤ နၢ်ဟူတၢ်သးခုကစီၣ်ခီဖျိလၢ ကစၢ်ခရံာ်တၢ်မၤနၢၤတၢ်သံန့ၣ်လီၤ. နနၢ်တပၢၢ်ဘၣ်. ကစၢ်ယွၤမၤတၢ်နနၢ်တပၢၢ်ဘၣ်. ပှၤဆိကမိၣ်လၢသံဒီးဝံၤလံ, ဘၣ်ဆၣ်သံမး အပျဲၢ်အဘီၣ်သ့ၣ်တဖၣ် အုၣ်အသးလၢအဂီၢ်ဒူဒူ လၢအဝဲသ့ၣ်ထံၣ်ဘၣ်ဝဲလီၤ. တၢ်တခါအံၤယတူၢ်လိာ်မျးကယၤပှဲၤပှဲၤလီၤ. ဘၣ်မနုၤလဲၣ် ဖဲသံဒီးအပၢ် လဲၤခူၣ်တၢ်အပူၤ လဲၤခူၣ်လီၤ. ပှၤတသ့ဆိကမိၣ်အီၤသရၣ်အိၣ်, တၢ်အံၤသရၣ်အမူဒါ, တၢ်ဖျီလၢသရၣ်, တၢ်ဘါလၢသရၣ်, တၢ်လဲၤမ့ၢ်အိၣ်လၢသရၣ်, ဘၣ်လဲၤလၢခွ့ဆၢလၢသရၣ်, အိၣ်သရၣ်အိၣ်. ဘၣ်ဆၣ်ဖဲအပၢ်စူးကွံာ်အသးဝံၤအလီၢ်ခံန့ၣ် အဝဲသ့ၣ် စးထီၣ်ဖဲအမိၢ်ကွၢ်က့ၤတၢ်အိၣ်ဖှိၣ် လၢလၢၢ်ဒိၣ်ခရံာ်တၢ်အိၣ်ဖှိၣ်န့ၣ် အပျဲၢ်အဘီၣ်သ့ၣ်တဖၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်တဲအံၤ, အဘျီသရၣ်တအိၣ်ဘၣ်, တၢ်သံဘၣ်ဃးဒီးပှၤလံနီၤ, ကိးထီၣ်သးလဲၤခူၣ်ကၠါတၢ်ပူၤ, တၢ်ဖျီဘၣ်ဃးဒီးပှၤလံနီၤ, ဘၣ်မနုၤလဲၣ်သရၣ်မုၣ်အီၤန့ၣ် တမ့ၢ်မၤဝဲကန့ၢ်ခဲလၢာ်. အဃိသတးန့ၣ် တနံၤညါအံၤ ဒ်န့ၣ်လီၤ. နနၢ်တပၢၢ်ဘၣ်. ကစၢ်ခရံာ် အဝဲဒၣ်ကစၢ်ယွၤအတၢ်မၤအံၤပနၢ်တပၢၢ်ဘၣ်. ဘၣ်ဆၣ်ပသ့ၣ်ညါလၢတၢ်သးခုကစီၣ်တအိၣ်ကတီၢ်ဖဲကစၢ်ခရံာ်သံဘၣ်နီၤ, ပိာ်လဲၤလဲၤထီၣ်လဲၤထီၣ်အသးအဃိန့ၣ် ပကထံၣ်ဘၣ်လၢ ပှၤ Roman Catholic ဖိသ့ၣ်တဖၣ်မ့ၢ်ဂ့ၤ, ပှၤ Anglican ဖိသ့ၣ်တဖၣ်မ့ၢ်ဂ့ၤ, တနံၤညါအံၤန့ၣ် အဝဲဒၣ်ကိးဒၣ်လၢ ပှၤအုၣ်အသးဂီၢ်မုၢ်အိၣ်ဒီးတၢ်သူၣ်ပိၢ်သးဝးအမုၢ်နံၤန့ၣ်လီၤ. အဃိတနံၤညါအံၤ တၢ်ဂ့ၢ်လၢမုၢ်ကပပုၢ်ဒ့ခွါသရၣ်ဟ့ၣ်သါဖးဖျါထီၣ်ဝဲဒၣ် ယတၢ်ဆိကမိၣ်တမ့ၢ်သုတၢ်ဆိကမိၣ်ဘၣ်. ပကမၤလိဝဲဒၣ် ကစၢ်ယွၤအကလုၢ်ကထါ လၢယတၢ်ဆိကမိၣ် တမ့ၢ်သုတၢ်ဆိကမိၣ်ဘၣ်. စီၤအၤဘြၤဟၣ် ဖဲလံာ်စီဆှံပူၤန့ၣ် 1 မိၤၡ့ 12 ဖဲန့ၣ် ကစၢ်ယွၤကိးထီၣ်ဝဲဒၣ် လၢဟးထီၣ်လၢနထံနကီၢ်, ယကဒုးကဲထီၣ်နၤလၢပှၤကလုာ်ဒူၣ်ဖးဒိၣ်အခါန့ၣ် အသးအိၣ် 75 နံၣ်လံ. ကစၢ်ယွၤကိးထီၣ်အဃိသတး အဝဲဒၣ်ဒိကနၣ်ကစၢ်အကလုၢ်ကထါဒီးလဲၤလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ကကဲထီၣ်ဟီၣ်ခိၣ်ဒီတဘ့ၣ် ပၢ်အဂီၢ်န့ၣ် ဘၣ်ခီဝဲ 25 နံၣ်မးလီၤ. လၢ 25 နံၣ်အတီၢ်ပူၤဒုး တၢ်ကွၢ်ဆၢၣ်မဲာ် အိၣ်အကလုာ်အကလုာ်ဘၣ်ဆၣ် ပကထံၣ်ဘၣ်ဝဲဒၣ် တုၤအဆၢကတီၢ်ဘၣ်ဒီးစီၤအံၤစဲး လၢကစၢ်ယွၤတဲန့ၣ် အဝဲအိၣ်အနံၣ် 100 မး လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိတနံၤအံၤတၢ်လၢပနၢ်ပၢၢ်တခါန့ၣ် ပတသ့ၣ်ညါ ကစၢ်ယွၤအတၢ်တိာ်ပာ်ဘၣ်. အဃိတနံၤအံၤနီၤဖးဒီးတၢ်နီၤဖးလၢအရ့ဒိၣ်ကတၢၢ်လၢယဆိကမိၣ်လၢကစၢ်ယွၤကဟ့ၣ်လီၤယၤဒီးဟ့ၣ်စ့ၢ်ကီးပဝဲသ့ၣ်တဖၣ်န့ၣ် နးတပၢၢ် နာ်ယွၤတံၤကတၢၢ်. တၢ်ဂ့ၢ်တၢတခါန့ၣ် နးတပၢၢ်ဘၣ် နာ်ယွၤတံၤအကတၢၢ်. စီၤအၤဘြၤဟၣ်နးတပၢၢ်ဘၣ်, ကစၢ်ယွၤဟ့ၣ်အီၤလံလၢအအိၣ်နံၣ် 100 မး အဃ့က့ၤဒံးအီၤဒံး, နးတပၢၢ်ဘၣ်, နာ်ဝဲဒၣ်ကစၢ်ယွၤတံၤအကတၢၢ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤအတၢ်ရဲၣ်တၢ်ကျဲၤဒ် ယနာ်လၢပနာ်အီၤတပၢၢ်ခဲလၢာ်ဘၣ်. နနၢ်ပၢၢ်ခဲလၢာ်တသ့ဘၣ်ဆၣ် နနာ်အီၤတုၤအကတၢၢ်ဒ်သ့နၤဧိၤ. နးတပၢၢ်ဘၣ်, နာ်တုၤအကတၢၢ်, ကစၢ်ယွၤမၤတၢ်လီၤ. ယံးရမံယၤ 29 အဆၢဖိ 11 သိၣ်လိပှၤ အဂ့ၢ်ဒ်အံၤ, ယအိၣ်ဒီးတၢ်တိာ်လၢသုဂီၢ်လီၤ. တၢ်တိာ်ဘၣ်ဃးဒီးတၢ်ဃူတၢ်ဖိး, တၢ်တိာ်ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးအကတၢၢ်ကအိၣ်ဒီးတၢ်မုၢ်လၢ်လီၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤ, ကစၢ်ယွၤကမၤလၢထီၣ်ပှဲၤထီၣ်သပှၢ်ပှၢ်လီၤ. တနံၤညါအံၤလိၣ်လီၤပသုသးတဟးဂီၤတဂ့ၤ, နာ်တုၤအကတၢၢ်, ကစၢ်ယွၤကမၤတၢ်န့ၣ်လီၤ. 1982 နၢ်စၢၣ်, ပှၤလၢအန့ၣ် ဃုသ့ၣ်ညါမူကပိာ်လိၤသ့ၣ်တဖၣ် NASA အဖွဲ့န့ၣ် အဝဲသ့ၣ်လၢ အန့ၣ် ကဘီ ယဟးတခါပူၤန့ၣ် အဝဲသ့ၣ် NASA လဲၤဒိးထီၣ်ဝဲဒၣ်ကဘီယူၤတခါအံၤအပူၤန့ၣ် ကိးဒၣ်လၢ Columbia, Columbia အဝဲသ့ၣ် ကဘီယူၤတခါအံၤအပူၤန့ၣ် အဝဲသ့ၣ်လဲၤဒီး လဲၤစိာ်ထီၣ်ဝဲဒၣ်လၢမူဖးဖီ, လဲၤစိာ်ထီၣ်ဝဲဒၣ်ဒီး အန့ၣ် ကွဲ ကွဲသ့ၣ်တဖၣ် ဘံစ့ၢ်ဒီး ကွဲ ကွဲဧိၤကနဲဧိၤသ့ၣ်တဖၣ်, တၢ်ပသ့ၣ်ညါဝဲဒၣ်ဒ်သိးလါအပူၤန့ၣ် အဝဲန့ၣ် ပှၤကညီန့ၣ်ကဘၣ်မၤဃၢဃာ်အခီၣ်, ဘၣ်မနုၤလဲၣ်သိး တၢ်ခဲလၢာ်န့ၣ်ထီၣ်ဖီလၢတၢ်ဖီခိၣ်အဃိသတးန့ၣ် အဝဲသ့ၣ်လဲၤစိာ်ဝဲဒၣ်ကွဲ ကွဲသ့ၣ်တဖၣ်အံၤ မ့ၢ်လဲၤတုၤလၢလါအပူၤ, မ့ၢ်လဲၤတုၤလၢ လ့ၣ်ဒူသ့ၣ်သံ ကလံၤ ဒ်န့ၣ်စ့ၢ်အလီၢ်န့ၣ် တလိၣ်လၢအဝဲသ့ၣ်ယူၤလၢ automatic, automatic န့ၣ် အဝဲသ့ၣ်ကအိၣ်လၢတၢ်ဖီခိၣ်လီၤ. တယူၤဘၣ်လၢၤစိၤ အေးအေးဆေးဆေးလီၤ. Automatic န့ၣ် အိၣ်လၢတၢ်ဖီခိၣ်တလိၣ်အယူၤ တလီၤဘှံးဘၣ်လၢၤဘၣ်. ဘၣ်ဆၣ်လဲၤစိာ်ဝဲဒၣ်န့ၣ် တဲဝဲဒၣ်ထံၣ်ဝဲဒၣ်တၢ်မနုၤမၤအသးလဲၣ်န့ၣ် လၢတၢ်ဂီၤပူၤန့ၣ် ထံၣ်ဝဲဒၣ် ကွဲသ့ၣ်တဖၣ်အံၤန့ၣ် ယူၤလီၤတဲာ် ယူၤလီၤတဲာ်, လၢခံဒီးကွၢ်ကွဲသ့ၣ်တဖၣ်တဟူးတဂဲၤလၢၤ, ဒီးလဲၤကွၢ်ဝဲဒၣ်န့ၣ် ဒ်အဝဲသ့ၣ်ဆိကမိၣ်ဝဲအသိး ကွဲသ့ၣ်တဖၣ်အံၤ တလိၣ်ယူၤအဃိသတးကသဲးသၣ်န့ၣ် ကွဲသ့ၣ်တဖၣ်သံလီၤ. ကစၢ်ယွၤတ့လီၤဃာ်ကွဲအီၤန့ၣ် ကဘၣ်ယူၤမး အဝဲသ့ၣ်တဖၣ်ကဘၣ်ထီၣ်လၢတၢ်ဖီခိၣ်, ကဘၣ်ယူၤမးအဝဲသ့ၣ်အတၢ်အိၣ်သးန့ၣ် ကဲထီၣ်အသး fit မး. နလဲၤပာ်အီၤဒ်သိးလၢတၢ်သ့ၣ်သံလီၤဒ်န့ၣ်စ့ၢ် တလိၣ်ဒ်တလိၣ်ယူၤဘၣ် အိၣ်လၢတၢ်ဖီခိၣ်ဘၣ်ဆၣ် အဝဲသ့ၣ်အဂီၢ်အဆင်တပြေဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒ်အပျဲၢ်အဘီၣ်သ့ၣ်တဖၣ်အသိးလီၤ. ပကစၢ်တအိၣ်လၢၤဘၣ်, သံလံ. ဘၣ်ဆၣ်တနံၤအံၤ တၢ်မုၢ်လၢ်အဂၤတခါလၢအဝဲသ့ၣ်ထံၣ်က့ၤဝဲဒၣ်တၢ်မနုၤလဲၣ်. ပကစၢ်မၤနၢၤတၢ်သံလံ ဆူၣ်န့ၢ်ဒံးလၢအဝဲသ့ၣ် ကစၢ်ခရံာ်မူဒံးခါဒီးနာ်ဝဲဒၣ်အတၢ်ကတိၤန့ၣ်လီၤ. ပှၤဆါက့ကွဲၢ်တဂၤ, ပှၤတနီၤနီၤဆါက့ကွဲၢ်, တၢ်လၢတၢ်ဆါက့ကွဲၢ်န့ၣ် တမ့ၢ်တၢ်ဆါအဒိၣ်ဘၣ်. နာ်က့ဆါထီဘိလီၤ. တၢ်မနုၤတၢ်ဆါလဲၣ်ဒ်တသ့ၣ်ညါ, အိၣ်တမုာ်နီတဘျီဘၣ်. အဝဲတနာ်န့ၣ်ဘၣ်ဒံးဘၣ် ကစၢ်ယွၤဧၢ, နမ့ၢ်မၤဘျါဒီးမၤဘျါယၤ, ယဆါဖးယံာ်က့လံ, ယတၢ်အဆင်တပြေလၢယံာ်ဒီးယံာ်ဒီး ပှၤကိးယၤလၢပှၤက့ပှၤကွဲၢ်လၢာ်လံ. ကစၢ်ယွၤအကလုၢ်ကထါစံးအီၤ, လၢနဟံၣ်လီၢ်ခံလၢာ်အိၣ်တဖျၢၣ်တမ့ၢ်ဧါ, လဲၤဆီၣ်အီၤခဲမုၢ်ဆ့ၣ်န့ၣ်. ကမ့ၢ်ဝဲဒၣ် ကစၢ်ယွၤအဲၣ်ဒိးဒုးသ့ၣ်ညါယၤလၢ လၢတဖျၢၣ်အံၤအဖီလာ်တၢ်ထူးတၢ်တီၤသ့ၣ်တဖၣ်အိၣ်အဃိဒီး ယကလဲၤဟံးန့ၢ်, ဒီးယကလဲၤကူစါယသးလီၤ. ဒ်အဝဲဒၣ်မံမီၢ်ဝဲဒၣ်အသိး, စးထီၣ်လၢမုၢ်ဂီၤခီန့ၣ် အဝဲဒၣ်လဲၤဆီၣ်လၢာ် တၢ်လၢနဆီၣ်ကဟူးဘၣ်, လၢဖးဒိၣ်တဖျၢၣ်ဒီးကိးညီဒီးတဘူၣ်အီၤဘၣ်. အဝဲက့ၤကွၢ်အီၤတကထြၢန့ၣ် လဲၤကိးညီကဲပှၤကဟံးအီၤဒီးနတၢ်ဆိ, လဲၤကိးတဘူၣ်, ဆီၣ်လီၤတနံၤတနံၤဆီၣ်, အိၣ် 3 လါ, မၤဒုးမၤနီၢ်ကွဲးဝဲဟံၣ် တဲကစၢ်ယွၤဧၢ, နတဲယၤတၢ်တခါ ယဆီၣ်နီၢ်ကီၢ်လၢာ်တဖျၢၣ်တုၤခဲအံၤတဟူးဘၣ်. ဖဲန့ၣ်ကစၢ်ယွၤတဲ နသးကွၢ်လီၤနသး. ဖဲန့ၣ်အဝဲကွၢ်လီၤသး အစုဖးဒိၣ်ခီၣ်ဖးဒိၣ် တၢ်ကိးမုၢ်ဃီလဲၤဆီၣ်လၢာ် ဟါခီလဲၤဆီၣ်လၢာ်ကီ, ဒီးစးထီၣ်လၢအလဲၤဆီၣ်လၢာ်တဆါလၢၤဘၣ်ကွၢ်. စးလီၤလၢလဲၤဆီၣ်လၢာ်တဆါလၢာ်ဘျီ တပာ်သူၣ်ပာ်သးက့ၤကွၢ်လိာ်သးမဲာ်ထံကျါ 3 လါနလီၤနကီၢ် training နဆီၣ်ကီၤခီဘျီခီဘျီ အစုဖးဒိၣ်ခီၣ်ဖးဒိၣ် ဖဲန့ၣ်သ့ၣ်ညါ အိ ကစၢ်ယွၤဧၢ, ယဃ့နၤလၢ ယကအိၣ်ဆူၣ်အိၣ်ချ့ထီၣ်န့ၣ် နဟ့ၣ်ယၤ မူဒါလၢယကပှၤဝဲဒၣ် စးထီၣ်ဖဲန့ၣ် တက့တကွဲးလၢၤနီတဘျီဘၣ်. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤမၤတၢ် နနၢ်ကပၢၢ်အီၤခဲလၢာ်န့ၣ် စီၤကံတအိၣ်ဒၣ်လဲာ် ပကထံၣ်ဘၣ်ဖဲစံၣ်ညီၣ်ကွီၢ်ပူၤန့ၣ် အဝဲဒၣ်ကစၢ်ယွၤဃုာ်ဖးအဂီၢ် အဆၢကတီၢ်န့ၣ် ဃုထၢနီၢ်ကီၢ်ဝဲဒၣ် လၢအံၣ်စရ့လးအကျါန့ၣ် ဆိကမိၣ်ဝဲဒၣ်အဆင်ပြေလံ ဃုထၢဝဲဒၣ်ခဲလၢာ်ခဲဆ့အိၣ် 32000 ကစၢ်ယွၤတဲအါ တနံၤညါအံၤဘၣ်မနုၤအဃိကစၢ်ယွၤတဲအီၤအါလဲၣ်, အဝဲနာ်ဝဲတပၢၢ်ဘၣ်. ဒီးဖဲအဝဲတဲဝဲဒၣ်အါဆၢကတီၢ် ပှၤလၢအပျံၤတၢ်က့ၤန့ၣ် ပှၤက့ၤသဒၣ် 22000 အိၣ်ဒံး 10000 လီၤ အဝဲဒၣ်ကွၢ်ဒုး တၢ်ဂံၢ်တၢ်ဘါလၢအဝဲဒၣ်ကလဲၤဒုးတၢ်တအိၣ်လၢၤဘၣ်. သုကွၢ်ဒီးကစၢ်ယွၤ ဆိကမိၣ်ကစၢ်ယွၤကမၤအါထီၣ်န့ၢ်အဂံၢ်အဘါဟီ, ဘၣ်ဆၣ်ကစၢ်ယွၤမၤအါထီၣ်အတၢ်နာ်, တနံၤညါအံၤကစၢ်ယွၤသးလီတၢ် နကမၤအါထီၣ်နတၢ်နာ်လၢကစၢ်ယွၤကမၤတၢ်လၢနဘူးသ့န့ၣ်လီၤ. ကစၢ်ယွၤထါဆှီလီၤကဒီးအသုးဖိ နာ်ဝဲပအိၣ်တပၢၢ်လၢၤဘၣ်, အိၣ်တ့ၢ်ဒၣ် 300 လီၤ. 300 လၢကစၢ်ယွၤဃုထၢအီၤအံၤန့ၣ် ကစၢ်ယွၤမၤဝဲဒၣ်သ့လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် စီၤကံအိၣ်နာ်တပၢၢ်ဘၣ်. တနံၤညါအံၤတၢ်မၤသးဒီးအပျဲၢ်အဘီၣ်သ့ၣ်တဖၣ် အနာ်ဝဲတပၢၢ်ဘၣ်. တနံၤညါအံၤတၢ်မၤသးဒီးပထံပကီၢ်, တၢ်မၤသးဒီးပတၢ်အိၣ်သး, တၢ်မၤသးဒီးဟံၣ်ဖိဃီဖိ ပနာ်တပၢၢ်ခဲလၢာ်ဘၣ်, နနာ်တပၢၢ်ဘၣ် စိတ်ချ. ဘၣ်ဆၣ်တနံၤညါအံၤ နနာ်အီၤတုၤအကတၢၢ်ဒ်ကစၢ်ယွၤမၤတၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ် အဝဲဒၣ် ပှၤ 300 အံၤအဃိကစၢ်ယွၤမၤတၢ်သ့, ပကထံၣ်ဘၣ်ဝဲဒၣ် လိၣ်မ့ၢ်စ့ဃဲးလီၤ. တလိၣ်အဒုးတၢ်နီတဘျီဘၣ်. ပှၤ 300 အံၤန့ၣ် အိၣ်ဒၣ်တၢ်မနုၤလဲၣ်, စီၤကံဒိၣ်တဲဒၣ် ကွၢ်ယၤ ဒ်ယကွၢ်ကစၢ်ယွၤအသိး. အဃိန့ၣ် တနံၤညါအံၤ မ့ၢ်အဂၤမ့ၢ်အါဘၣ်ဖုၣ်န့ၣ် ဘၣ်ကကွၢ်စီၤကံဒိၣ်ဧါ, ကစၢ်ယွၤသ့ၣ်ညါဝဲဒၣ်. တနံၤညါအံၤ နဂံၢ်နဘါမ့ၢ်ဆူၣ်နီၢ်ကီၢ် နဆိကမိၣ်နကဘါယွၤ. တနံၤညါအံၤ နတၢ်လၢတၢ်ပှဲၤမ့ၢ်အိၣ်နီၢ်ကီၢ် နဆိကမိၣ်နကသုးဘူးနသးဒီးကစၢ်ယွၤ. အအံၤမ့ၢ်တၢ်ဂ့ၢ်တခါလၢဒုးနၢ်ပၢၢ်က့ၤပဝဲသ့ၣ်တဖၣ်, နနာ်တမ့ၢ်ကပၢၢ်ဘၣ်, နဂံၢ်နဘါစၢ်, နနာ်တပၢၢ်ဘၣ် နအိၣ်လၢတၢ်ဆီၣ်သနံးခဲအံၤ, ဘၣ်ဆၣ်ကစၢ်ယွၤလၢနနာ်အီၤဒ်ဝဲဒၣ်မၤဝဲဒၣ်တုၤအကတၢၢ်လီၤ. လၢခံ ပှၤလဲၤဒုးတၢ်သ့ၣ်တဖၣ် အိၣ်ဒၣ်ကဘၣ်ကွၢ်တၢ်စီၤကံဒိၣ်လၢအကွၢ်ကစၢ်ယွၤ, စီၤကံဒိၣ်မၤဒ်လဲၣ် အဝဲသ့ၣ်ဘၣ်မၤဒ်စီၤကံဒိၣ်. လၢခံန့ၣ် တၢ်လၢအဝဲသ့ၣ်ဘၣ်ကိးသတြီအိၣ်ဒၣ်တခါလီၤ. တနံၤညါအံၤ ကိးသတြီစ့ၢ်ကီးဒ်ကစၢ်ယွၤတဲနၤအသိး, ယွၤဒီးစီၤကံဒိၣ်အနးတဘ့ၣ်ဝံၤလံ, တလိၣ်နဒုးတၢ်ဘၣ်. ယွၤမ့မ့ၢ်ပှၤလၢအအိၣ်လၢနမဲာ်ညါ, ဒီးတနံၤညါအံၤ စီၤကံဒိၣ်လၢအကွၢ်ကစၢ်ယွၤ, ဒီးနးတဘ့ၣ်လၢအကမၤတၢ်အံၤန့ၣ် တနံၤညါအံၤမ့ၢ်တၢ်လၢတၢ်လီၢ်လၢ နဒုၣ်နဒါသ့ၣ်တဖၣ်ကလီၤပှီၢ်ဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တခါလၢဟ့ၣ်ဆူၣ်ထီၣ်က့ၤ ယက study ဝဲဒၣ်ကစၢ်ကလုၢ်ကထါအီၤ, တနံၤညါအံၤပဝဲသ့ၣ်တဖၣ် ပကွၢ်ဝဲဒၣ်တၢ်တလၢတပှဲၤသ့ၣ်တဖၣ်အဃိပသးလီၤဘှါဧါ, ပဆူးပဆါအဃိပသးလီၤဘှါဧါ. တနံၤညါအံၤ တၢ်သ့ၣ်တဖၣ်အံၤတဘၣ်ကွၢ်တဂ့ၤဒ်တမ့ၢ် နထံၣ်လီၤန့ၣ်ကွၢ်စ့ၢ်ကီး. ဘၣ်ဆၣ်တနံၤညါအံၤ တၢ်လၢနနာ်တပၢၢ်အီၤအိၣ်ဒံးအါမးအကျါဒ် နာ်ကစၢ်ယွၤ, လၢကစၢ်ယွၤကမၤလၢထီၣ်ပှဲၤထီၣ်က့ၤန့ၢ်နၤတုၤအဆၢကတီၢ်ဘၣ်န့ၣ်တက့ၢ်န့ၣ်, မ့ၢ်တၢ်ဂ့ၢ်တၢတခါလၢတနံၤညါအံၤပဒုးသ့ၣ်နီၣ်ထီၣ်ပသးန့ၣ်လီၤ. နာ်တပၢၢ်ဘၣ်, နာ်ကစၢ်ယွၤတုၤအကတၢၢ်. တၢ်ဂ့ၢ်ခံခါတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးလၢပကမူထွဲလဲၤသကိးလၢတနံၤဘၣ်တနံၤအဂီၢ်န့ၣ်, အဝဲမၤဝဲအခီၣ်ထံး, ဒီးအဝဲမၤဝဲတုၤအကတၢၢ်လီၤ. အဂ့ၤဒိၣ်ကတၢၢ် လၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်အဂီၢ်န့ၣ်လီၤ. စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် လၢမ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်. ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤ လၢအကတီၢ်ဒၣ်ဝဲ, ဒီးပာ်တၢ်ထူယိာ်လၢအသးကံၢ်ပူၤလီၤ. ဘၣ်ဆၣ်ဒီးတၢ်လၢယွၤမၤဝဲအခီၣ်ထံး ပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. လံာ်စီဆှံတဲဝဲနီၤ, နနၢ်တပၢၢ်ဘၣ်နီတဂၤဘၣ်, ပှၤကနၢ်ပၢၢ်ကစၢ်ယွၤအ plan န့ၣ်ခဲလၢာ်န့ၣ်, ဘၣ်ဆၣ် အခီၣ်ထံးဒီးအကတၢၢ်လၢကစၢ်ယွၤမၤဝဲဒၣ်ခဲလၢာ်အံၤန့ၣ် မ့ၢ်တၢ်လၢအမၤဝဲဒၣ်လၢနဂီၢ် ဒီးလၢယွၤအလၤကပီၤအဂီၢ်လီၤ. ယဖးဘၣ်တၢ်ဂ့ၢ်ဖိတခါ, မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါယၤဒိၣ်မးလီၤ. ပှၤကၠိဖိခံဂၤ, အသးအိၣ်နံၣ် 20 ဒံးလီၤ. အဝဲသ့ၣ်မ့ၢ်ပှၤလၢအဂဲၤ basketball အဝဲသ့ၣ်တဖၣ်န့ၣ် ကလဲၤဝဲဒၣ်လၢက့ညါ, ဒီးကလဲၤမၤလိတၢ်တခီခီ, ဒီးဃုတၢ်ဖံးတၢ်မၤတခီခီလီၤ. အဝဲသ့ၣ်လဲၤဆ့ၣ်နီၤလၢကဘီယူၤပျီ, လဲၤဆ့ၣ်နီၤလၢကဘီယူၤပျီ ဒီးခိးဝဲဒၣ်ကဘီယူၤ transit လၢကနုာ်လီၤ ဒီးကစူၣ်ဝဲသ့ၣ်ဒီးကါဒီး ပမ့ၢ်လဲၤဒီးကဘီယူၤအါတက့ၢ် ပဘၣ်ခိးဝဲဒၣ် transit သ့ၣ်တဖၣ်, လၢကနုာ်လီၤ, ဒီးဘၣ်ဆၣ် transit န့ၣ် တဘျီဘျီမၤသး delay ဃၢသ့, တဟဲဒုးတအိၣ်ဘၣ်. အဝဲသ့ၣ်ကညးဆ့ၣ်နီၤခိးဝဲဒၣ်လီၤ. ဘၣ်ဆၣ်တၢ်တနံၤန့ၣ် တဲဝဲဒၣ် ဘှ့ၣ်လီၤတချုးနၤတုၤကဘီယူၤ တဲဝဲဒၣ်ဒ် ပစံၣ်လီၤတသ့လၢၤဘၣ်အဃိန့ၣ်, မၢပှၤလၢအခီၣ်ဃာ် transit သ့ၣ်တဖၣ် ဒိးကဘီယူၤအဂၤတခိၣ်. အဝဲသ့ၣ်ခံဂၤခိးဝဲဒၣ်ဒီတနံၤတကးဒံးဘၣ် တနၤန့ၣ်ဘၣ်မံဝဲဒၣ်, တၢ်တနၤန့ၣ်ဘၣ်မံဝဲဒၣ်လၢကဘီယူၤပျီခံဂၤလီၤ. နာ်ဝဲတပၢၢ်လၢၤဘၣ်. ပကလဲၤတၢ် ဘၣ်မ့ၢ်ဘၣ်ဆၢဘၣ်ကတီၢ်ကၠိကထီၣ်, ပဘၣ်လဲၤဝဲဒၣ်ပှၤသ့ၣ်ပာ်ပှၤတၢ်ဆၢကတီၢ် ကပျံၤကွံာ်လီၤ. အိၣ်ဒံးစှၤနၣ်ရံၣ်ဖိအံၤန့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤ, အဝဲသ့ၣ်ဘၣ်ပျံၤဘၣ်ဖုး, ဆိကမိၣ်တၢ်အါမးတုၤ ကဘီယူၤလဲၤသဒၣ်တၢ်န့ၣ် နဆိကမိၣ်တၢ်အါမးလီၤ. နပျံၤလၢပျံၤတၢ်လီၤ. ဖဲန့ၣ်န့ၣ် အဝဲသ့ၣ်ဘၣ်ဒိးထီၣ်ဒၣ်ကဘီယူၤအသီတဘ့ၣ်န့ၣ် အဝဲသ့ၣ်မၤန့ၢ်ဝဲဒၣ်လၢအမဲာ်ညါကတၢၢ်အခိၣ်, တၢ်လၢနမ့ၢ်ဒိးကဘီယူၤန့ၣ်အိၣ် upper class, upper class ဒ်အိၣ်ဒၣ်ထဲ အပှၤထူးပှၤတီၤသ့ၣ်တဖၣ် အဝဲသ့ၣ်အခံဆ့ၣ်နီၤသ့ၣ်တဖၣ်နကွၢ်န့ၣ် လၢလၢပှဲၤပှဲၤခဲလၢာ်လီၤ. အဝဲသ့ၣ်ဒိးဘၣ်ကဘီယူၤတဘ့ၣ် လၢအမဲာ်ညါကတၢၢ်, ခီဖျိလၢအဝဲသ့ၣ်ဘၣ်ခိးတၢ်အဃိန့ၣ် အဝဲသ့ၣ်ဒိးဒိးကဘီယူၤဒီး လၢအသးပူၤဒ်စဲးခံလံ စဲးခံလံဧါန့ၣ် ဖဲန့ၣ်ကဘီယူၤတဘ့ၣ်န့ၣ် တဲယူၤယူၤယူၤလီၤပသ့ၣ်နၤလၢဟီၣ်ခိၣ်လိၤ ဘူးကတုၤလၢဟီၣ်ခိၣ်တမ့ၢ်ဘၣ်န့ၣ် ပှၤမီကဘီယူၤဒ်အံၤဒ်တမ့ၢ်ကမ့ၢ်ဘၣ်. ဖဲန့ၣ်နၢ်ဟူဝဲဒၣ်လၢကဘီယူၤအဒၢးပူၤန့ၣ် ပှၤဂုၢ်တိထီၣ်ပှၤသးဒ်သိး အခီပညီပှၤဂုၢ်လီၤသးဒ်သိး အခီပညီန့ၣ် ပှၤထုးထီၣ်ပှၤသးတဂၤတဂၤ သီၣ်ဒူၣ်တၢ်ဒူၣ်တၢ်ဒ်န့ၣ်စ့ၢ်န့ၣ် အဝဲသ့ၣ်အီၤန့ၣ် မ့ၢ် basketball သမါအဃိသတးန့ၣ် အကနီၣ်အိၣ်ဃုပ့ၢ်ဘျဲၣ်ခံဂၤလဲၣ်လီၤ. ဖဲန့ၣ်အဝဲသ့ၣ်ကွၢ်ဝဲဒၣ် လၢတၢ်မဲာ်ညါန့ၣ် ထံၣ်ဝဲဒၣ် ပှၤကမျၢၢ်တဂၤ လၢတၢ်တဆိကမိၣ်ပူၤန့ၣ် လဲၤနုာ်လီၤဝဲဒၣ်လၢ ပှၤမၢကဘီယူၤ ကမ့ၢ်အဝဲသ့ၣ်တလီၤဆါဃာ်ကဘီယူၤ တၢ်ကဘီယူၤန့ၣ် ပှၤမၤ security ကနၤ ကမျၢၢ်တဂၤန့ၣ် အဝဲဒၣ်အနီၢ်ဖးထီဒ်သိးအဝဲသ့ၣ်လီၤ. လဲၤနုာ်လီၤနီၢ်ကဘီယူၤတဘျီဃီန့ၣ် တနီၢ်န့ၢ်ယၤကဘီယူၤဘျီန့ၣ် ကဘီယူၤန့ၣ် လဲၤလၢတၢ်ဖီခိၣ်န့ၣ် ထိလီၤသးဒ်သိး တၢ်န့ၣ်မး ကမၤလီၤတဲာ်ကဘီယူၤမး. ဖဲန့ၣ်န့ၣ် အဝဲသ့ၣ်တဖၣ် အိၣ်လၢတၢ်မဲာ်ညါကတၢၢ်အဃိန့ၣ် အိးထီၣ်ဝဲဒၣ်ကဘီယူၤအတြဲၤ လၢပကလဲၤနုာ်ဝဲဒၣ်လၢ pilot သ့ၣ်တဖၣ်အိၣ်ဒီးအလီၢ် ဒီးမ့မ့ၢ်ပှၤနီၢ်ကဘီယူၤအိၣ်ဝဲဒၣ်ခံဂၤမး ပှၤနီၢ်ကဘီယူၤ pilot န့ၣ်အိၣ်ခံဂၤ ဘၣ်ဆၣ်ပှၤခံဂၤန့ၣ် နဘၣ်ဝဲဒၣ် မုၢ်ဂီၤပှၤလၢဟဲနုာ်နီၢ်ကဘီယူၤန့ၣ်တနၢၤ အဃိသတးဒီးဒိၣ်ဖဲန့ၣ် အဝဲသ့ၣ်အိၣ်လၢမဲာ်ညါကတၢၢ်ခံဂၤအံၤန့ၣ် မ့ၢ်လၢအခီၣ်ဖးဒိၣ်စုဖးဒိၣ်နီၢ်ဖးထီ အဝဲသ့ၣ်လဲၤဒီးဖီၣ်ဃာ်ဝဲဒၣ် မုၢ်ဂီၤပှၤလၢဟဲနုာ်နီၢ်ကဘီယူၤဒီးစၢဃာ်ဝဲဒၣ် ဖဲန့ၣ်မးကဘီယူၤန့ၣ် လိၣ်လီၤဆံးကိလီၤကတဲာ်ဒီးကစၢၢ် လိၣ်ဒၣ်ဆံးကိဖိလီၤ ဖဲန့ၣ်ကဘီယူၤန့ၣ်က့ၤထီၣ်ဒီးပှၤကိးဂၤဒဲးသးခု လၢအဝဲသ့ၣ်ခံဂၤပာ်ဝဲဒၣ်အဃိလီၤ. အဝဲသ့ၣ်တဖၣ်တဆိကမိၣ်ဝဲဒၣ် နီတဘျီဘၣ် ကဘီယူၤတဘ့ၣ်အံၤကဒိးဘၣ် ဒိးဘၣ်ကဘီယူၤတဘ့ၣ်အံၤစ့ၢ်ကီး အဝဲသ့ၣ် ပထမအသးတမုာ်ဘၣ်. ဘၣ်ဆၣ်လၢခံ ကစၢ်ယွၤဆှၢအီၤလၢကဒိးဘၣ်ဒၣ်လၢမဲာ်ညါဒီးလၢအဝဲသ့ၣ်ခံဂၤအံၤအဃိန့ၣ် ပှၤသးသမူအါမးထူၣ်ဖျဲးထီၣ်က့ၤဝဲဒၣ်န့ၣ် အဝဲသ့ၣ်သ့ၣ်ညါက့ၤဝဲဒၣ်လၢခံန့ၣ်လီၤ. အဃိတနံၤအံၤ ပမၤလိန့ၢ်တၢ် တၢ်ရဲၣ်တၢ်ကျဲၤခဲလၢာ်န့ၣ်အိၣ်လၢကစၢ်ယွၤအစုပူၤအဃိ ရိမ့ၤအဆၢဒိၣ် 8 အဆၢဖိ 28 န့ၣ် ပကထံၣ်ဘၣ်လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးပသ့ၣ်ညါပှၤလၢအအဲၣ်ယွၤ ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၤအဂ့ၢ်အဂီၢ်လီၤ. မၤဃုာ်အသးလၢတၢ်ဂ့ၤအဂ့ၢ်အဂီၢ်လီၤ. 13 နံၣ်လုံးလုံး စီၤယိၤသး ကဲကုၢ်လၢ်လၢ် ကဲဝဲဒၣ်ဃိာ်ဖိလၢ်လၢ်, ပှၤဆါအီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဒိၣ်ကတၢၢ်ဒီး ဖျါဝဲဒၣ်လၢအတၢ်အိၣ်မူန့ၣ် လီၤဝဲဒၣ်ကွ့ၢ်ကွ့ၢ်လၢတၢ်ဖီလာ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်အတၢ်အိၣ်မူလၢအနာ်ဝဲတပၢၢ်ဘၣ်ဆၣ်ထီဘိမ့ၢ်ပှၤတဂၤလၢ အရ့ဒီးကစၢ်ယွၤဒီးအိၣ်မူပာ်ဖျါထီၣ်တၢ်ဘၣ်ကစၢ်ယွၤအသးန့ၣ် တုၤ 13 နံၣ်ဝံၤဒီး ကစၢ်ယွၤပာ်ထီၣ်ထီက့ၤအီၤတုၤဒၣ်လဲာ်လၢအဝဲဒၣ်ကဲထီၣ်ဘၣ်က့ၤဒၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်လၢကဲဘျုးလၢအဒီပုၢ်ဝဲၢ်အဂီၢ် လၢထံဖိကီၢ်ဖိအဂီၢ် အဒိၣ်ကတၢၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ် ပှၤကိးဂၤဒဲးမ့ၢ်ထံၣ်အီၤဒီး ဘၣ်အိၣ်ဟ့ၣ်အီၤတၢ်ယူးယီၣ်တုၤဒၣ်လဲာ်လၢအဒီပုၢ်ဝဲၢ်သ့ၣ်တဖၣ်ဒ်တၢ်မံမီၢ်အသိးလီၤ. 13 နံၣ်လီၤလီၤဒုး ဘၣ်ယူးယီၣ်ပှၤ, ဘၣ်ဆီၣ်လီၤသး, ဘၣ်ကွၢ်ဆၢၣ်မဲာ်ဒီးတၢ်ကီလီၤ. ဘၣ်ဆၣ်လၢတၢ် 13 နံၣ်အတီၢ်ပူၤန့ၣ် နာ်ဝဲတပၢၢ်ဘၣ်, ဘၣ်ဆၣ်အတၢ်မ့ၢ်တၢ်တဟါမၢ်လၢကစၢ်ယွၤသူၣ်အီၤဘၣ်ဒီး တုၤဆၢကတီၢ်ဘၣ်ဒီး ကစၢ်ယွၤပာ်ထီၣ်ထီအီၤလီၤ. အအံၤမ့ၢ်ဝဲဒၣ်ကစၢ်ယွၤအ planning လၢပဝဲသ့ၣ်တဖၣ် လၢပတၢ်အိၣ်မူပူၤ ဖဲအထီၣ်စ့ၢ်ကီး, တနံၤညါအံၤ မ်ယွၤအလၤကပီၤအိၣ်ဖျါထီၣ်အသိးန့ၣ် ဖဲအလီၢ်ဆၢကတီၢ်စ့ၢ်ကီး ကစၢ်ယွၤအတၢ်မ့ၢ်တၢ်လၢပပူၤ, မ်အသုတဟါမၢ်တဂ့ၤ, တုၤအဆၢကတီၢ်ဘၣ်ဒီး ကစၢ်ယွၤမၤတၢ်, မ့ၢ်တၢ်တခါလၢအတၢ်ဆိကမိၣ်ထီဝဲဒၣ် လၢပနၢ်တပၢၢ်ဘၣ်, အကျဲထီဝဲဒၣ်တုၤပနၢ်တပၢၢ်ဘၣ်အဃိန့ၣ် အပျဲၢ်အဘီၣ်အါဂၤဆိကမိၣ်ဝဲ ကစၢ်မ့ၢ်သံဒုးကက့ၤလီၤ, ကစၢ်မ့ၢ်သံဒုး အဝဲသ့ၣ်ကဟးလီၤဖးလီၤ. ဘၣ်ဆၣ်ဖဲကစၢ်ယွၤသံမး အဝဲသ့ၣ်တၢ်အုၣ်သးသ့ၣ်တဖၣ်ပိာ်ကျၢၤထီၣ်အသိးန့ၣ် တနံၤညါအံၤ နၤဒီးယၤ တၢ်ကီတၢ်ခဲအိၣ်, တၢ်ကွၢ်ဆၢၣ်မဲာ်အိၣ်, အဒိၣ်ကတၢၢ်ဒုး တနံၤညါအံၤ တၢ်လၢနနၢ်တပၢၢ်အီၤသ့ၣ်တဖၣ်အံၤအဖီခိၣ် နာ်ယွၤတုၤအကတၢၢ်န့ၣ်တက့ၢ်. ဒီးတၢ်ဂ့ၢ်ခံထံၣ်လၢမုၢ်ကပဒုးသ့ၣ်နီၣ်ထီၣ်က့ၤပသးဒုး မ့ၢ်ဒၣ် တၢ်အခီၣ်ထံး တုၤလၢတၢ်အကတၢၢ်န့ၣ် ကစၢ်ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤ လၢအဝဲဒၣ်အတၢ်သုးတၢ်ကျဲၤသ့ၣ်တဖၣ် လၢမ့ၢ်တၢ်အဂ့ၤကတၢၢ် လၢအဖိအလံၤသ့ၣ်တဖၣ်အဂီၢ်လီၤန့ၣ် တနံၤအံၤမ့ၢ်ဒၣ်ကစၢ်အကလုၢ်ကထါ လၢပဝဲကိးဂၤဒဲး လၢပကမူထွဲအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါလၢအမူအံၤ, ဒီးတနံၤအံၤကစၢ်ယွၤလၢတသံဘၣ်, ဒီးမူထီဘိအံၤဒီးအပျဲၢ်အဘီၣ်သ့ၣ်တဖၣ်အုၣ်သးအသိးန့ၣ် တနံၤညါအံၤ ပနၢ်မ့ၢ်တပၢၢ်ဘၣ်ဆၣ် မ်ပကသးတီဒီးတုၤတၢ်လၢတၢ်ပှဲၤ, ဒီးကဲထီၣ်ပှၤအုၣ်အသး လၢတၢ်အိၣ်သးခဲလၢာ်အဖီခိၣ်န့ၣ် ယွၤအတၢ်မ့ၢ်တၢ်သုတဟါမၢ်လၢပဖီခိၣ်တဂ့ၤအဂီၢ်န့ၣ် မ့ၢ်ကစၢ်အကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ လၢပကလဲၤသကိးတၢ်န့ၣ်လီၤ. တၢ်ဘျုးဒိၣ်မးလီၤ.